ဟါလၢအဂ့ၤ, ဟါလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် ယအိၣ်ဒီးတၢ်ကစီၣ်တခါ, ယဟံးန့ၢ်ဝဲဒၣ်လၢ Daily News Online အပူၤ, တၢ်ကစီၣ်တခါအံၤ အဝဲ ကဲထီၣ်ဝဲဒၣ်အသးလၢ Libya အကီၢ်နီၤ, ပှၤတဂၤဝဲမၢလီၤပှ့ၤဝဲဒၣ် phone လၢအပူၤကွံာ်အံၤ နံၣ် 2010, 2026 မးအ phone န့ၣ် ဟဲပိာ်တုၤလီၤ တဲဝဲဒၣ်. အဃိသတးဒီးန့ၣ်ဒီး ဘၣ်သူဝဲဒၣ်တၢ်ဆၢကတီၢ်ယံာ်ဝဲဒၣ် 16 နံၣ်, အဝဲအံၤမ့ၢ်ဝဲဒၣ်တၢ်ကစီၣ်လၢကတဲဂုာ်တံၤဖိသကိးဖိန့ၣ်လီၤ. တၢ်ကစီၣ်တခါအံၤဒ်လဲၣ် ကွဲးလီၤဝဲဒၣ်ခိၣ်တီ တဲဝဲဒၣ်လၢ นักธุรกิจหนุ่มได้รับโทรศัพท์โนเกียรุ่นฝาพับ หลังสั่งซื้อไปนานถึง 16 ปี. ကဲထီၣ်ဘၣ်တၢ်ကစီၣ်တခါလၢတဲဝဲဒၣ်လီၤဆိကမိၣ်က့ၤ ပှၤမၤအီၣ်မုၢ်ကျိၤဝဲၤကွာ်တဂၤ အဝဲမၢလီၤဝဲဒၣ် phone Nokia အပူၤကွံာ်လၢညါန့ၣ်ဒုး အဟါ လဲၤဟီညါလၢ တဲဝဲဒၣ် Nokia လၢပှၤအိးထီၣ်ဝဲဒၣ် လၢပှၤကးဘၢဝဲဒၣ်အစိၤဖဲန့ၣ်ခါန့ၣ် မၢလီၤဝဲဒၣ်တဲဝဲ 16 နံၣ်မး ပှၤဟဲဆှၢန့ၢ်ကဒါက့ၤပိာ်တုၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 15 တၢ 2026 ဖဲမုၢ်ဆါခီ 12 နၣ်ရံၣ် 3 ပနံးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် ထံဂုၤကီၢ်ဂၤတၢ်ကစီၣ်ပာ်ဖျါထီၣ်ဝဲဒၣ် ဖဲတၢ်တနံၤညါအံၤ တဲဝဲဒၣ်လၢပှၤဆါ phone အဆဲတဖျၢၣ် တၢ်လီၢ်န့ၣ်ဒီးလၢ Tripoli တဲဝဲဒၣ်အဝဲပီၣ်ဒိးန့ၢ်ဘၣ်ဝဲဒၣ် phone လၢအမၢလီၤဝဲဒၣ် Nokia လၢပှၤဆီၣ်ဝဲဒၣ်အိၣ်ဒီးအမဲာ်သၣ်ဖျၢၣ်ဆီၣ်လၢညါခါန့ၣ် မၢလီၤဝဲဒၣ်န့ၣ် လၢနံၣ် 2010 လံတဲဝဲဒၣ်. ဖဲမၢလီၤဝဲဒၣ်ဝံၤန့ၣ်ဒီးသ့ၣ်သ့ၣ်ဘၣ်ဘၣ် တၢ်ဆၢကတီၢ်ဖဲန့ၣ်ဝံၤအလီၢ်ခံန့ၣ်ဒီး တၢ်ဒုးကဲထီၣ်ဝဲဒၣ် လၢ Libya အကီၢ်န့ၣ် တပျၢ်န့ၣ်မ့ၢ်တၢ်ဂ့ၤလၢ် တဲဝဲဒၣ် တၢ်ဆှၢထီၣ်ဆှၢလီၤ မနုၤမတၤသ့ၣ်တဖၣ်န့ၣ် အကျိၤအကျဲဟးဂူာ်ဟးဂီၤလၢကၠီသုဘၣ်န့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ပှၤလၢအဒိးန့ၢ်ဘၣ်က့ၤဝဲဒၣ်အ phone တဂၤန့ၣ်ဒီး အဝဲဖီၣ်လီၤဝဲဒၣ်လၢ video clip အပူၤ ဖဲမဟါတနွံ ဒီးတဲဝဲဒၣ် video တခါန့ၣ်ဒီး ပှၤ share သကိးဝဲဒၣ်ဒီဒူၣ်ဒီထၢညါက့ၤ ပှၤထံၣ်ဘၣ်ဝဲဒၣ်လၢ ပှၤ phone ကစၢ်တဂၤန့ၣ်မး တပာ်ဖျါဒုးတပာ်ဖျါထီၣ်ဝဲဒၣ် အမံၤအသၣ်လၢလီၤတံၢ်လီၤဆဲးဘၣ်. အဝဲဃ့ၢ်လီၤဝဲဒၣ် box လၢအဒိးန့ၢ်ဘၣ်ဝဲဒၣ်သ့ၣ်တဖၣ်န့ၣ်ဒီး ထုးထီၣ်လၢကွၢ်ဝဲဒၣ် အဝဲကဲဝဲဒၣ် phone Nokia လၢညါအပူၤကွံာ်လၢညါန့ၣ် ထုးထီၣ်ဝဲဒၣ်ဝံၤဘျီန့ၣ်ဒီး အဝဲတဲဝဲဒၣ်ကကးအံၤ တဲဝဲဒၣ် တၢ်ပီးတၢ်လီလၢသးဒိးန့ၢ်ဘၣ်တခါအံၤန့ၣ် မ့ၢ်အမ့ၢ် phone မ့ၢ်အမ့ၢ်တၢ်လီၢ်လံၤလဲၣ် တဲဝဲဒၣ်. ဒီးကဲထီၣ်က့ၤ အခီပညီတၢ်လီၢ်လံၤန့ၣ် တၢ်လီၢ်လံၤဖီဃးကဲန့ၣ်မး တၢ်လၢပျၢၤ ကကးန့ၣ်န့ၣ် အဝဲတဲလီၤနံၤက့ၤဝဲဒၣ်တၢ်ကကးန့ၣ်န့ၣ် အဝဲတဲဝဲဒၣ် phone လၢဒိးန့ၢ်ဘၣ်ဝဲဒၣ်န့ၣ်ဒီး မ့မ့ၢ်လၢအစိၤန့ၣ်ညါ ဖဲန့ၣ်အခါဒုးမ့ၢ်ဝဲဒၣ်အပတီၢ်လၢ high end အပတီၢ်ညါ အပတီၢ်ထီတဲဝဲ ဒ်အမ့ၢ်ဝဲဒၣ် Nokia လၢပကိးဝဲဒၣ် communicator ဝံၤဘျီန့ၣ်ဒီး phone Nokia လၢပ slide ထီၣ်ဝဲဒၣ် ဖဲန့ၣ်အခါအိၣ်ဒီး slide စဲးခဲ သုးထီၣ် crack လၢဘျီန့ၣ် နဖီၣ် ဘျီနတဲဒၣ်ဝံၤဘျီန့ၣ် နသုးလီၤကဒါက့ၤ crack လၢ အစိၤဖဲန့ၣ်အခါန့ၣ်ဒုးတဲဝဲဒၣ် လဲၤဟီလီၤ ဘၣ်ဆၣ်နာ်က့ဒီး ခဲခါအံၤဒုးတၢ် ကဲထီၣ်တၢ်နီတမံၤလၢၤဝဲသ့ဧါ, လီၢ်လံၤဖီဃးလၢာ်လံ ပှၤသူဝဲဒၣ်လၢၤဘၣ်န့ၣ်လီၤ. ဝံၤဘျီန့ၣ် အဝဲတၢ်ကစီၣ်န့ၣ်ဒီးကွဲးဝဲဒၣ်ကကးအံၤ တဲဝဲဒၣ်အတၢ်ပီးတၢ်လီ လၢအမ့ၢ် phone အမျိုးမျိုး လၢအမၢလီၤဝဲဒၣ်အံၤန့ၣ်ဒီး အတၢ်ဘၣ်အိၣ်တ့ၢ်ဃာ်ဝဲဒၣ် ဝံၤဘျီန့ၣ် ပှၤဟဲဆှၢန့ၢ်အီၤတတုၤလၢအစုပူၤဘၣ်န့ၣ် ဟဲသးခီဖျိလၢတဲဝဲဒၣ် ဖဲအဝဲမၢလီၤဝဲဒၣ်ဖဲ 2010 ဝံၤဘျီန့ၣ်ဒီး 2011 န့ၣ် တဲဝဲဒၣ်တၢ်ဒုးကဲထီၣ်ဝဲဒၣ်လၢ Libya အကီၢ်ပူၤ logistic တၢ်ဆှၢထီၣ်ဆှၢလီၤသ့ၣ်တဖၣ် ဝံၤဘျီန့ၣ်ဒီး ကဘီသန့တၢ်ပီးတၢ်လီလၢကဟဲဆှၢဝဲဒၣ်လၢ ပီၣ်လဲၣ်လၢကဘီထံဖးဒိၣ်သ့ၣ်တဖၣ်သနာ်က့ ဘၣ်ပတုာ်ကွံာ်ဝဲဒၣ်အသးခဲလၢာ်ခဲဆ့ အဃိသတးဒီးန့ၣ် အဝဲအ phone သနာ်က့ တဲဝဲဒၣ် အတၢ်န့ၣ်လီၤဂာ်ဘၣ်ယၤအ phone န့ၣ် ဟဲတုၤလၢ Libya ကီၢ်ကစီဒီး ဘၣ်ဆၣ်နာ်က့ဒီး ပှၤတချုးလဲၤဆှၢန့ၢ်အီၤဒံးဘၣ်အခါန့ၣ်ဒီး တၢ်ဒုးကဲထီၣ်ဝံၤဘျီန့ၣ်ဒီး ပှၤဘၣ်ပံာ်ပှၤဆဲန့ၣ် ခဲလၢာ်ခဲဆ့တဲဝဲဒၣ် အဃိသတးဒီးန့ၣ်ဒီး တမ့ၢ်ထဲအဝဲအတၢ်တဂၤက့ဘၣ် တဲဝဲ တၢ်ပီးတၢ်လီသ့ၣ်တဖၣ်န့ၣ် အဝဲဘၣ်တၢ်လဲၤထံၣ်န့ၢ်ဝဲဒၣ်လၢ ကိၣ်ဒီးတဖျၢၣ်အပူၤ ဝံၤဘျီန့ၣ်ဒီး တဲဝဲဒၣ်ပှၤကိၣ်ဒီးကစၢ်မး လဲၤအိးထီၣ်က့ၤဝဲဒၣ်ဝံၤဘျီန့ၣ်ဒီး ထံၣ်ဝဲဒၣ် တၢ်ပီးတၢ်လီလၢအအိၣ်လီၤတဲာ်သ့ၣ်တဖၣ်အံၤ ဝံၤဘျီန့ၣ်ဒီး လဲၤဆှၢန့ၢ်ကဒါက့ၤဝဲ ပှၤလၢအမၢလီၤတၢ်အကစၢ်နီၢ်နီၢ်ကီၢ်ကီၢ်န့ၣ်လီၤ. တၢ်တခါအံၤတၢ်ကီ ဝံၤဘျီန့ၣ်ဒီး အဝဲတဲဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးတခါအံၤန့ၣ် တၢ်လၢအလီၤနံၤကဒီးတမျိုး တဲဝဲ အ phone လၢအမၢလီၤဝဲဒၣ်န့ၣ် အတၢ်ဟဲတုၤလၢ Tripoli လံ တချုးပှၤလဲၤဆှၢန့ၢ်ဘၣ်န့ၣ် တၢ်ဒုးကဲထီၣ် ဝံၤဘျီန့ၣ်ဒီးတဲဝဲဒၣ် အ phone လၢအမၢလီၤဝဲဒၣ် ဒီးပှၤဆှၢတၢ်အလီၢ်န့ၣ် အိၣ်ကၠီၤကၠိလိာ်သးမးကံလိတအါထီၣ်ဆိဘၣ် တဲဝဲဒၣ် ယိၤကွဲးဝဲဒၣ်တၢ်ကစီၣ်ကွဲးဒၣ်စံးကါအံၤ โดยอยู่ห่างกันเพียงไม่กี่กิโลเมตรเท่านั้น แต่คำสั่งนี้ต้องกลับใช้เวลาเดินทางนานถึง 16 ปี ถึงจะเสร็จสิ้นสมบูรณ์ တဲဝဲဒၣ်လၢအိၣ်ကၠီၤကၠိလိာ်သးစှၤကံလိ ဘၣ်ဆၣ်သနာ်က့ဒီး တဲဝဲဒၣ်တၢ် order လီၤဝဲဒၣ် phone တဘျီညါအံၤန့ၣ်ဒီး ဘၣ်သူဝဲဒၣ်တၢ်ဆၢကတီၢ်ယံာ်ဝဲဒၣ် တုၤလၢ 16 နံၣ်ညါန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢတၢ်ဂ့ၢ်တၢ်ကျိၤတခါ ကဲထီၣ်ဝဲဒၣ်အသးလၢ viral လၢ online အပူၤ ပှၤ share တီၤ ပှၤတဲသကိးဝဲဒၣ် အဃိသတးဒီးန့ၣ် တဲဝဲဒၣ်ဒုးသ့ၣ်ညါက့ၤဝဲဒၣ်သ့ၣ်တဖၣ် လၢတၢ်လၢတၢ်ဘံဘူစၢၤသၢတၢ်ဒုးတၢ်ယၤ လၢအကဲထီၣ်သးလၢထံလီၢ်ကီၢ်ပူၤအံၤန့ၣ် မၤဟးဂီၤပှၤသးသမူ မၤဟးဂီၤ မုၢ်ကျိၤဝဲၤကွာ်သ့ၣ်တဖၣ် အၢအၢသီသီတုၤလၢအပတီၢ်တုၤလၢအံၤညါန့ၣ်လီၤ. တၢ်တခါအံၤမ့ၢ်ပှၤတၢၢ်လီၤ. မၤဟးဂီၤမုၢ်ကျိၤဝဲၤကွာ်အခီပညီ ဒ်သိးဒီးတၢ်ပီးတၢ်လီလၢပှၤမၢလီၤဝဲဒၣ် ပှၤကဒိးန့ၢ်ဘၣ်ဝဲဒၣ် ညီညီဘှါဘှါအဂီၢ်န့ၣ်ဒီး ဒိးန့ၢ်ဘၣ်က့ၤတသ့လၢၤဘၣ်. ခီဖျိလၢတၢ်ဒုးတၢ်ယၤအဃိ တၢ်ခဲလၢာ်ခဲဆ့န့ၣ် ဘၣ်ပတုာ်ကွံာ်အသး logistic တၢ်ဆှၢထီၣ်ဆှၢလီၤ တၢ်ပီးတၢ်လီသ့ၣ်တဖၣ်ဆှၢက့ၤတသ့လၢၤဘၣ်. ဘၣ်သူဝဲဒၣ်တၢ်ဆၢကတီၢ်တုၤလၢ 16 နံၣ်ညါန့ၣ်လီၤ. ဝံၤဘျီန့ၣ် ကွဲးက့ၤဝဲဒၣ်ဆူမဲာ်ညါ တဲဝဲဒၣ်စးထီၣ်မ့ၢ်လၢ Muammar Gaddafi Libya အကီၢ်ခိၣ်လီၤစိၤလီၤထီလၢအပူၤကွံာ်လၢညါတဂၤ အဝဲအတၢ်ပၢအစိၤ ပကတဲတ့ၢ်မးလၢလီၤမုၢ်လီၤပှီၢ်ကွံာ် ဝံၤအလီၢ်ခံဘျီန့ၣ်ဒီး Libya အကီၢ်န့ၣ် ပြါမုၢ်ပြါသါ ပိာ်မုၣ်ပိာ်ဖးဝဲဒၣ်အသး ကဲထီၣ်အသး လၢန့ၣ်တက့ၢ်လၢအံၤတက့ၢ်. အဃိသတးဒီးခဲခါအံၤန့ၣ် ဒ်သိးဒီးပသ့ၣ်ညါအသိး အကီၢ်န့ၣ်တၢ် မၤတဘၣ်ဂီၢ်ဒံးဘၣ် လီၤဂာ်ဘၣ်ယၤအတၢ်န့ၣ်လွဲၤသးခံက့ၤ အဝဲတက့ၢ်န့ၣ်ဒီး ဘၣ်တၢ်ပၢဝဲဒၣ်လၢ Abdul Hamid Dbeibah တၢ်တဂၤန့ၣ်ဒီး UN အၢၣ်လီၤတူၢ်လိာ်န့ၢ်အီၤ ဝံၤဘျီန့ၣ်ဒီး လၢအဝဲတက့ၢ်ဒီးန့ၣ်ဒီး ဘၣ်တၢ်ပၢဝဲဒၣ်လၢသုးခိၣ်တဂၤ ကိးဝဲဒၣ်အမံၤလၢ Khalifa Haftar အဝဲန့ၣ်မ့ၢ်ဝဲဒၣ် သုးခိၣ်ဖးဒိၣ်တဂၤ လၢဘၣ်တၢ်ဆီၣ်ထွဲအီၤလၢ Russia န့ၣ်လီၤ. အဃိသတးဒီးန့ၣ်ဒီး တၢ်ကစီၣ်န့ၣ်ကွဲးတုၤဖဲန့ၣ်လီၤ. ခီဖျိလၢတၢ်ဒုးတၢ်ယၤ တၢ်တဘၣ်လီၢ်ဖီၣ်ဒွဲဘၣ်အသိးန့ၣ်ဒီး အဃိန့ၣ် တၢ်ကဲထီၣ်ဝဲဒၣ်အသးဒ်အံၤန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်တခါ လၢအလဲၤသးဖးသ့ၣ်ညါ အိၣ်ဒီး video clip စ့ၢ်ကီး ယကဒုးကွၢ်ကွၢ်တမူတကိးသ့ၣ်တဖၣ်လၢအကတၢၢ်တစဲးဖိကဲ ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး. هذا قلت لي شنو قصتهم؟ هذه أمانة بتجي هي امتى؟ في 2010. شوي تعثرت الأمور، جابها لها بعد 16 سنة. بعد 16 سنة جابها لها. 16 سنة يا لحوي. 16 سنة كانت تشري حوش في المدينة. تو غير خذ مني ثلاثة بربع. طلع له الرزق، طلع. ربي يبارك. ما فضاش هو. لا، زمان هذا رتها. هذا المعبي كان يقيم فيه راه. اسمع، هو واحد يسكن في بوسليم وصاحبه يسكن في طريق المطار. جاي مصيبة هي. لك جديات، هذا كان تاع المعبيين راه زمان راه. بحوث. ها؟ بحوث. وين يا صاحبي؟ من 95، عارف تجي تقول لك، ها؟ كرة تشبح لك. لما تبي تصور تقول لها راجي، راجي. تفتح البوط معايا هيك. لا حول ولا قوة إلا بالله. واش عندي؟ أكثر من صاحبهم. لا حول. تفكر في هادو. كي music، إيه. تحط له ال memory، يا محيني. تمشي شارع الرشيد ينزلوا لك باقة بصايد بال AR هيك، تحطها في جنب ال AR هيك يبدا يصير. وأنا فكرت بتاع ال50. شهر 50، إيه، شيباني هذاك والله. تكنولوجيا يا معلم. بطارية ما اسمعش بها أربع أغنية. ما هي كيف الأغنية، كيف كانت، ها؟ البطارية تمت البطارية. Oui, oui, بدأ يتفرج. والله. حي على قلبك، حي. والله 16 سنة. واحد مسلم كان يطيق المطار. بعد. ثم شكله لما يتلاقوا يلف كوكب الأرض يولينا هيك. لا حول ولا قوة إلا بالله. يلفنا، عرفت؟ طول تلف على كوكب الأرض 16 سنة. كعادي.